ဖဲဒုးကနၣ်လံာ်စီဆှံခံတီၤ ဒ်တၢ်ကစီၣ်ဃုထၢဝဲအသိး, ယိၤၡူဆၢဒိၣ် 1 ဆၢဖိ 7, ယိၤၡူဆၢဒိၣ် 1 ဆၢဖိ 7, ထဲပာ်ဆူၣ်နသးဒီးတံၤတဟီၣ်တက့ၢ်. ဒ်သိးနကပလီၢ်နသး, ဒီးမၤတၢ်ဒ်ကယဲၢ်တၢ်သိၣ်တၢ်သီလၢယခ့ယပှၤစီၤမိၤၡ့မၤလိာ်နၤန့ၣ်တက့ၢ်. ဆူထွဲမ့ၢ်ဂ့ၤ, ဆူစံးမ့ၢ်ဂ့ၤ, ဃၣ်ကပၤလၢအီၤတဂ့ၤ, ဒ်သိးဖဲနလဲၤတၢ်တပူၤလၢ်လၢ်န့ၣ် နကဘီၣ်ထီၣ်လီၤ. ခံတီၤတတီၤမ့ၢ် ခံတံၤမသ့းဆၢဒိၣ် 1 ဆၢဖိ 7, ခံတံၤမသ့းဆၢဒိၣ် 1 ဆၢဖိ 7, အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢပသးသူၣ်တမ့ၢ်ဘၣ်, မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ, ဒီးတၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤလီၤ. ခဲအံၤပကနၢ်ဟူဘၣ်ယွၤကလုၢ်ကထါလၢမ့ၢ်ဝဲဒၣ်သရၣ်ဂ့ၤလၢၢ်မူန့ၣ်လီၤ. အဝဲအိၣ်ဝဲဒၣ်လၢကီၢ်ကၠီအူပကူၣ်, အတၢ်အိၣ်ဖှိၣ်မ့ၢ်ဝဲဒၣ် လဲၤလီၤထံခရံာ်, ဘျၢထံခရံာ်တၢ်အိၣ်ဖှိၣ်န့ၣ်လီၤ. ခဲအံၤအဝဲမၤလိဝဲဒၣ်လၢ M.Div Final န့ၣ်လီၤ. ပကအိးထီၣ်ပသးတြၢၤကိးဂၤဒဲးန့ၣ်တက့ၢ်. ပှၤလၢအဂ့ၤကိးဂၤဒဲး, အဆိန့ၣ်ပကဘါထုကဖၣ်. ပၢ်သးဘိယွၤဧၢ, တၢ်ဘျုးဒိၣ်နီၢ်မးလၢနဆိၣ်ဂ့ၤပှၤလၢပတၢ်အိၣ်မူအဃိဒၣ်ဒီး ပစံးဘျုးနၤလီၤ. မုၢ်ဂီၤနၣ်ရံၣ်အံၤ ကစၢ်ကလုၢ်ကထါလၢကတီၣ်ထီၣ်ဝဲအံၤစ့ၢ်ကီး, ကစၢ်သးဘိယွၤဧၢ, ပတမ့ၢ်ပှၤလၢပှဲၤပှဲၤဘၣ်, ကလုၢ်ကထါန့ၣ်မ့ၢ်တၢ်စီဆှံ, ပနၢ်ပၢၢ်တထီၣ်ဘးဘၣ်ဘၣ်ဆၣ်က့ ကစၢ်သးဘိယွၤ အိၣ်ဒီးပှၤလၢမုၢ်ဂီၤနၣ်ရံၣ်အံၤ ပတၢ်ဟ့ၣ်ဂံၢ်ဘါဝဲအံၤစ့ၢ်ကီး ကမ့ၢ်ဒၣ်တၢ်ခီဖျိလၢကစၢ်ယွၤကသ့န့ၣ်စ့ၢ်ကီး မၤစၢၤဘၣ်တက့ၢ်. ပနၣ်ရံၣ်တၢ်ဆၢကတီၢ်ဒိအလီၢ်လၢနစုပူၤ ခီဖျိခရံာ်မံၤလီၤ ပၢ်ယွၤဧၢ. တၢ်ဘျုးဒိၣ်မးလီၤ. အသးဆိန့ၣ် စံးဘျုးကစၢ်ယွၤလီၤ. ပာ်မူပာ်ဂဲၤပှၤ ပမ့ၢ်ဘၣ်အိၣ်လၢ ခ့ခါတၢ်အိၣ်တၢ် တၢ်မၤအသး ကီခဲ ထဲလဲၣ်ထဲလဲၣ်ဘၣ်ဆၣ်က့န့ၣ် ပသ့ၣ်ညါလၢ ကစၢ်ယွၤအစု ကစၢ်ယွၤအတၢ်ဆိၣ်ဂ့ၤန့ၣ် တလီၤစှၤလၢပဂီၢ်နီတဘျီဘၣ်. အဃိသတးဒီး ပစံးဘျုးကစၢ်ယွၤဒိၣ်နီၢ်မးန့ၣ်လီၤ. ဒီးပစံးဘျုးကစၢ်ယွၤဒိၣ်နီၢ်မးလၢမုၢ်ဂီၤနၣ်ရံၣ်ဝဲန့ၣ် နီၢ်စၢ်ဒၣ်ဝဲ စံးဘျုးဆိကစၢ်ယွၤ လၢဟ့ၣ်ယၤတၢ်ဆၢကတီၢ် လၢဒိးန့ၢ်ဘၣ်တၢ်ခွဲးတၢ်ယာ်လၢဘၣ်ဆၢထၢၣ်ဘၣ်လၢမိၢ်ပၢ်ဒီပုၢ်ဝဲၢ်တဖၣ်အမဲာ်ညါအဃိသတးဒီး တၢ်ဒိၣ်အါန့ၣ် စံးဘျုးကစၢ်ယွၤဒိၣ်နီၢ်မးန့ၣ်လီၤ. ဒီးပစံးဘျုးစ့ၢ်ကီးမိၢ်ပၢ်တဖၣ်လၢဟ့ၣ်ပဝဲဒီပုၢ်ဝဲၢ်တဂၤလၢပကမၤဘၣ်တၢ်ရဲၣ်တၢ်ကျဲၤလၢမုၢ်ဂီၤနၣ်ရံၣ်အဃိသတးဒီး ပစံးဘျုးကစၢ် ပစံးဘျုးပမိၢ်ပၢ်တဖၣ်ဒိၣ်နီၢ်မးန့ၣ်လီၤ. ဒီးပစံးဘျုးစ့ၢ်ကီးပဒီပုၢ်ဝဲၢ်တဂၤလီၤ လၢပထံၣ်ဘၣ်လၢ တၢ်ရဲၣ်တၢ်ကျဲၤထီထီၣ်တဘျီဃီန့ၣ် ပမ့ၢ်တဲဒီးအဝဲသ့ၣ်ဒီပုၢ်ဝဲၢ်ဆံးအါန့ၣ် လၢတၢ်သူၣ်ခုသးခုလၢတၢ်အဲၣ်ဘၣ်ယၤနီၢ်နီၢ်အဃိသတး ဟ့ၣ်ယၤတၢ်ခွဲးတၢ်ယာ် လၢ ယကဘၣ်ဟ့ၣ်ကစၢ်ယွၤကလုၢ်ကထါဒီး ယစံးဘျုးအဝဲသ့ၣ်ခံဂၤဒိၣ်နီၢ်မးန့ၣ်လီၤ. ဒီးတဂီၤညါအံၤန့ၣ် ပမ့ၢ်ဒိကနၣ် ခွါယၢၢ်လၢဖျိကၠိသးဝဲန့ၣ် ယတချုးယကွဲ ယကတဲာ်ကတီၤတၢ်ကစီၣ်ဝဲန့ၣ် ဃ့ဘါထုကဖၣ်ဆိကစၢ်ယွၤဧၢ, ကစၢ်ကလုၢ်ကထါလၢယကွဲ ယကတဲာ်ကတီၤဝဲအံၤစ့ၢ်ကီး ကကဲထီၣ်က့ၤ သုကမ့ၢ်ဒၣ်တၢ်ခီဖျိတၢ်လၢနၤတကးဒံးဘၣ်, ဒီးယဆိကမိၣ်လၢတၢ်ပူၤတၢ်ဘၣ်ထွဲဒီးတၢ်ကစီၣ်ဝဲန့ၣ် ဖျိကၠိတဖၣ်တၢ်သးဝံၣ်န့ၣ် မ့ၢ်ဘၣ်ထွဲအီၤလၢယတၢ်ကစီၣ်ဒီး ယသးခုဘၣ်. လၢတၢ်တဆိကမိၣ်ပာ်တူၢ်ပာ်တမ့ၢ်လၢယတဲဃာ်မိၢ်ပၢ်စံးဘၣ်ဆၣ် လၢတၢ်တဆိကမိၣ်လၢကစၢ်ယွၤမၤတၢ်လၢယဂီၢ်အဃိသတးဒီးထံၣ်ဘၣ် တၢ်သးဝံၣ်လၢမုၢ်ဂီၤနၣ်ရံၣ်ဝဲလၢ ပဒီပုၢ်ဝဲၢ်ဖျိကၠိတဖၣ်သးဝံၣ်န့ၣ် ဘၣ်ထွဲဒီးယတၢ်ကစီၣ်အဃိသတးဒီး ယစံးဘျုးကစၢ်ယွၤဒိၣ်နီၢ်မးန့ၣ်လီၤ. ဒီးစံးဘျုးပဒီပုၢ်ဝဲၢ်ကိးဒံနီၢ်ဂၤဒဲးလၢသူၣ်ဝံၣ်သးဆၢတၢ်န့ၣ်လီၤ. အဃိသတးဒီးမုၢ်ဂီၤနၣ်ရံၣ်ဝဲန့ၣ် ယဃုထၢဝဲဒၣ် တၢ်ဂ့ၢ်လၢဘၣ်ထွဲဒီးတနံၤညါအံၤ ပဝဲဒၣ် ဖျိကၠိ 2024 2025 တၢ်တိာ်ထူ လၢမ့ၢ်ဝဲဒၣ် ယွၤအစုအိၣ်လၢပလိၤ ပသးတတူၢ်လဲၤမၤလိၤလိၤ, ယွၤအစုအိၣ်လၢပလိၤ သးတတူၢ်လဲၤမၤလိၤလိၤန့ၣ်လီၤ. အဃိသတးဒီးတၢ်ကတိၤလၢညါ ပအိၣ်မူဘၣ်လၢ ဟီၣ်ခိၣ်တဖျၢၣ်အဖီခိၣ်န့ၣ် ပဘၣ်ကွၢ်ဆၢၣ်မဲာ်ဒီး တၢ်အါမံၤအါမံၤလီၤ. အဘူးကတၢၢ်ပမ့ၢ်ကွၢ်လၢပအိၣ်ဘၣ်လၢပထံပကီၢ်ကီၢ်လါဝဲအံၤ အပူၤန့ၣ် ခဲအံၤန့ၣ် ပဘၣ်ကွၢ်ဆၢၣ်မဲာ်ဒီး တၢ်ဒူတၢ်ယၤ တၢ်ဆီၣ်တံၢ်မၤနၢၤ ဒီးပထံၣ်ဘၣ်ခဲအံၤ ထံဒိၣ်နိယွၤလၢတၢ်လီၢ်တၢ်ကျဲတဖၣ် ဒီးကဲထီၣ်မးတၢ်သူၣ်ဟးဂီၤသးဟးဂီၤလၢပဝဲသ့ၣ်တဖၣ်အဂီၢ်လီၤ. ဒီးပကထံၣ်ဘၣ်စ့ၢ်ကီး ပထံၣ်ဘၣ်စ့ၢ်ကီး ခ့ခါသူၣ်ဘီၣ်သးစၢ်လၢပအိၣ်လၢထံကီၢ်တဘ့ၣ်ညါအံၤအပူၤန့ၣ် ထံသူၣ်ဘီၣ်သးစၢ်မ့ၢ်ဂ့ၤ, ဖိဒံဖိသၣ်မ့ၢ်ဂ့ၤ, ပအိၣ်လၢဝ့ၢ်ပူၤန့ၣ် ပအိၣ်ဒၣ် တၢ်ကျဲကျဲကျိၤတဖၣ်ကအိၣ် ဘၣ်ဆၣ်ပမ့ၢ်ကွၢ်လၢ တဂီၤတနီၤနီၤ သူၣ်ဘီၣ်သးစၢ် ဖိဒံဖိသၣ်တဖၣ်န့ၣ် ကမၤလိတၢ်ကူၣ်ဘၣ်ကူၣ်သ့လၢအဒိၣ် လၢအတၢ်ဒိၣ်ထီၣ်ဆူညါအဂီၢ်န့ၣ် တၢ်ခွဲးတၢ်ယာ် အတၢ်မံမီၢ်တဖၣ်န့ၣ် ဟါမၢ်ဝဲ, အဃိသတးဒီး လၢတၢ်ကွၢ်ဆၢၣ်မဲာ်အံၤအဖီခိၣ်န့ၣ် ပဆိကမိၣ်လၢ မ့ၢ်ဟဲခီဖျိသးဒ်လဲၣ်, မ့ၢ်လၢပတၢ်ဒဲးဘးအဃိဧါ, မ့တမ့ၢ်လၢ ကစၢ်ယွၤအဲၣ်ဒိးမၤကွၢ်ပှၤ ဒ်သိးပတၢ်အဲၣ်အီၤကအါထီၣ်အဂီၢ်န့ၣ်ဧါန့ၣ် ပဆိကမိၣ်တဘၣ်, ဒီးပဆိကမိၣ်အီၤတထီၣ်ဘၣ်. ပကထံၣ်ဘၣ်စ့ၢ်ကီး ပှၤအံၣ်စရ့လးဖိတဖၣ် ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲခီဖျိလၢ ဘၣ်လဲၤဆူၣ်မဲကဲကုၢ်လၢ အဲၤကူပတူးထံကီၢ်ပူၤန့ၣ် ပထံၣ်ဘၣ်တၢ်ကီတၢ်ခဲလၢအဝဲသ့ၣ်တဖၣ်အဂီၢ် နးမးန့ၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအိၣ်ဒီးအဝဲသ့ၣ်, ကစၢ်ယွၤသးအိၣ်အဝဲသ့ၣ်ဒိၣ်နီၢ်မးန့ၣ်လီၤ. အနၢ်မ့ၢ်ပှၤအံၣ်စရ့လးဖိအိၣ်ဒီးကစၢ်ယွၤအဃိသတးဒီး ပသ့ၣ်ညါအဒိလၢခဲအံၤလီၤ. တၢ်ပှ့ၤတၢ်ကလံၤတဖၣ်ထီၣ်, ပဘၣ်ပှ့ၤအီၣ်တၢ် တဒ်သိးလၢညါအိၣ်, ဘၣ်ဆၣ်သနာ်က့န့ၣ် တၢ်ပှ့ၤတၢ်ကလံၤမ့ၢ်ထီၣ်ထဲလဲၣ်ထဲလဲၣ်သနာ်က့န့ၣ် ပကထံၣ်ဘၣ်န့ၣ် ကစၢ်ယွၤအတၢ်ဆိၣ်ဂ့ၤလၢအအိၣ်လၢပဖီခိၣ်တဖၣ်န့ၣ် တလီၤစှၤနီတဘျီဘၣ်. တၢ်ပှ့ၤထီၣ်ထဲလဲၣ်ထဲလဲၣ်, လၢညါပအီၣ်ဘၣ်တၢ်ဒ်အဃိသတးဒီး ခဲအံၤပအီၣ်ဘၣ်တၢ်ဒ်အံၤလီၤ. တမ့ၢ်လၢတၢ်ပှ့ၤတၢ်ကလံၤထီၣ်အဃိသတးဒီး ပဒိးလီၤဒိဒံးဘၣ် လၢပအိၣ်ဘၣ်လၢခဲအံၤအဆၢကတီၢ်, အဃိသတးဒီး ပသ့ၣ်ညါလၢ ကစၢ်ယွၤအိၣ်ဒီးပှၤန့ၣ်လီၤ. ဒ်သိးကစၢ်ယွၤအိၣ်ဒီးပှၤအံၣ်စရ့လးအသိးန့ၣ်လီၤ. လၢတၢ်န့ၣ်အဃိသတးဒီး လၢမုၢ်ဂီၤနၣ်ရံၣ်ဝဲန့ၣ် လၢတၢ်ဂ့ၢ်လၢအဘၣ်ထွဲဒီးတၢ်တိာ်ထူ လၢတနံၤညါအံၤ အမံၤဝဲ ယွၤအစုအိၣ်လၢပလိၤ သးသတူၢ်လဲၤမၤလိၤလိၤန့ၣ် လၢတၢ်ဂ့ၢ်အဖီခိၣ်အံၤ ပကဟံးန့ၢ်သကိး တၢ်ဂံၢ်တၢ်ဘါလၢအမ့ၢ်တၢ်နီၤဖးခံဘီဖိဒ်လာ်အံၤအသိးန့ၣ်လီၤ. တၢ်နီၤဖးတၢ ယွၤအစုအိၣ်လၢပလိၤလၢပကလဲၤတၢ်ဆူညါအဂီၢ်, ယွၤအစုအိၣ်လၢပလိၤလၢပကလဲၤတၢ်ဆူညါအဂီၢ်. ဘၣ်မနုၤအဃိသတးအံၤ ဃုထၢတၢ်နီၤဖးတၢတဘီလၢ ယွၤအစုအိၣ်လၢပလိၤပကလဲၤတၢ်ဆူညါအဂီၢ်န့ၣ် ပမ့ၢ်ဝဲဒၣ် ပဝဲသ့ၣ်တဖၣ်န့ၣ် ပကမ့ၢ်ပှၤလဲၤတၢ်ဖိ, ပအိၣ်မူဘၣ်လၢအပူၤကွံာ်တဖၣ်န့ၣ် ပကဘၣ်လဲၤတၢ်လီၤ. ပကဘၣ်လဲၤတၢ်လၢပတၢ်အိၣ်မူပူၤ, တဘျီဘျီန့ၣ် ပကလဲၤတၢ်လီၤ. တၢ်ကီတၢ်ခဲ, တၢ်နးယိာ်ဘၣ်ဘီတဖၣ်အိၣ်လၢပလိၤဘၣ်ဆၣ်က့န့ၣ် ပကလဲၤတၢ်ဆူညါအဂီၢ်န့ၣ် ပသ့ၣ်ညါလၢကစၢ်ယွၤအစုအိၣ်လၢပလိၤန့ၣ်လီၤ. အဃိသတးဒီး ပမ့ၢ်ပကွၢ်လၢလံာ်ယိၤၡူပူၤပာ်ဖျါထီၣ်ဝဲဒၣ် ပှၤအံၣ်စရ့လးဖိအပူၤစးထီၣ်လၢ စီၤမိၤၡ့သံဝံၤအလီၢ်ခံန့ၣ် ပထံၣ်ဘၣ် စီၤယိၤၡူ စးထီၣ်မၤဝဲတၢ်ဖံးတၢ်မၤအဆိကတၢၢ်လၢ အဝဲကဲထီၣ်ဘၣ်ပှၤအံၣ်စရ့လးဖိအခိၣ်တဂၤန့ၣ်လီၤ. ပကထံၣ်ဘၣ်ကစၢ်ယွၤမၤလိာ်အီၤဒီး ကစၢ်ယွၤကတိၤဆူၣ်ထီၣ်အသး ဒ်သိးကခီဂာ်ထံကျိယၢ်ဒ့အဃိသတးဒီး အဝဲကတဲာ်ကတီၤထီၣ်အသးလၢ ကလဲၤတၢ်ဆူညါအဂီၢ်န့ၣ်လီၤ. ပမ့ၢ်ဖးကွၢ်လၢလံာ်ယိၤၡူအဆၢဒိၣ် 3 အဆၢဖိ 1 တုၤလၢ ဆူညါန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. ဒီးအဝဲဒုးသ့ၣ်နီၣ်ထီၣ်က့ၤပှၤခံဒူၣ် လၢလံာ်စီဆှံပူၤပာ်ဖျါဝဲခံဒူၣ်တခီဒူၣ်လၢ တၢ်အၢၣ်လီၤအီလီၤလၢ အဝဲသ့ၣ်မၤဒ်လံလၢ စီၤမိၤၡ့တဖၣ်န့ၣ် ပကထံၣ်ဘၣ်န့ၣ်လီၤ. ဒ်သိးစီၤမိၤၡ့, စီၤယိၤၡူကလဲၤတၢ်ဆူညါအဂီၢ်, ကခီဂာ်ထံကျိယၢ်ဒ့အဂီၢ်န့ၣ် အဝဲအိၣ်ဒီးတၢ်ပျံၤတၢ်ဖုးလီၤ. တၢ်ဘၣ်ယိၣ်ဘၣ်ဘီစ့ၢ်ကီးန့ၣ်လီၤ. အဃိသတးဒီး အဝဲ ပထံၣ်ဘၣ် ပမ့ၢ်ဖးကွၢ်ဖဲန့ၣ် အဝဲမၢလီၤဝဲဖိသၣ်ခွါခံဂၤဒ်သိးကလဲၤကွၢ် ဝ့ၢ်ယရံၤဃိအဂီၢ်န့ၣ်လီၤ. ဒီးပာ်ဖျါထီၣ်စ့ၢ်ကီးဝဲလၢ မ့ၢ်လၢနီၢ်ရၤဃးရးမၤစၢၤအီၤသတးဒီး အဝဲသ့ၣ်တဖၣ်ပူၤဖျဲးလၢ ယရံၤဃိအစီၤပၤတဂၤအစုပူၤန့ၣ် ပကထံၣ်ဘၣ်န့ၣ်လီၤ. အဃိသတးဒီးပကထံၣ်ဘၣ် တၢ်ကီတၢ်ခဲမ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ် ကစၢ်ယွၤတဲဘၣ်စီၤယိၤၡူလၢ ယကအိၣ်ဒီးနၤ ဒ်ယအိၣ်ဒီးစီၤမိၤၡ့အသိးလီၤ. ပမ့ၢ်ကွၢ် စီၤယိၤၡူကဆှၢပှၤအံၣ်စရ့လးဖိ ဒ်သိးကတုၤဃီၤလၢကီၢ်တၢ်စံးပာ်အဂီၢ်န့ၣ် အဝဲန့ၣ်ဘၣ်ကွၢ်ဆၢၣ်မဲာ်ဒီး တၢ်အါမံၤအါမျိုး ခီဖျိလၢ ဒုၣ်ဒါအဃိ တကးဒံးဘၣ် ပကထံၣ်ဘၣ်ပှၤအံၣ်စရ့လးဖိတဖၣ်န့ၣ် အဝဲမ့ၢ်ပှၤတဖၣ်လၢအနာ်က့ၤ ကဒူးကဒ့ၣ်တၢ်ဆူၣ် အဝဲသ့ၣ်တဖၣ်မ့ၢ်ဖဲလၢအမ့ၢ်ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲအခါန့ၣ် ပထံၣ်ဘၣ်လၢအဲၣ်ဒိးပာ်ဒုးပာ်ကမၣ်ဝဲ ကစၢ်ယွၤ အဲၣ်ဒိးပာ်ဒုးပာ်ကမၣ်ဝဲ စီၤယိၤၡူ လၢစီၤမိၤၡ့ အဃိသတးဒီး ကမ့ၢ်တၢ်ကီတၢ်ခဲလၢစီၤယိၤၡူအဂီၢ် လၢကဆှၢဝဲဒၣ်ပှၤအံၣ်စရ့လးဖိဆူညါအဂီၢ်, ဘၣ်ဆၣ်သနာ်က့န့ၣ် သ့ၣ်ညါလၢကစၢ်ယွၤအစုန့ၣ်အိၣ်လၢအလိၤအဃိသတးဒီး လဲၤခီဖျိဘၣ်ဝဲန့ၣ်လီၤ. အဃိသတးပမ့ၢ်ကွၢ်ဖးဖျၢၣ်လၢ ပထံၣ်ဘၣ်လၢလံာ်ယိၤၡူအဆၢဖိ 1 အဆၢဖိ 7 န့ၣ် ကစၢ်ယွၤတဲစီၤယိၤၡူလၢ ထဲပာ်ဆူၣ်နသး ဒီးမၤတၢ်ဒ်ကယဲၢ်တၢ်သိၣ်တၢ်သီလၢ ယခ့ယပှၤစီၤယိၤၡူ, စီၤမိၤၡ့မၤလိာ်နၤန့ၣ်တက့ၢ်. စူၢ်ထွဲမ့ၢ်ဂ့ၤ, စူၢ်စ့ၣ်မ့ၢ်ဂ့ၤ, ဃၣ်ကပၤလၢအီၤတဂ့ၤ. ဒ်သိးဖဲနလဲၤတပူၤလၢ်လၢ်န့ၣ် နကဘီၣ်ထီၣ်လီၤ. အဃိသတးဒီး အဲၣ်ဒိးပာ်ဖျါဝဲကစၢ်ယွၤအစုအိၣ်လၢစီၤယိၤၡူလၢကလဲၤတၢ်ဆူညါအဂီၢ်န့ၣ်လီၤ. ပမ့ၢ်ကွၢ်ကဒီးလၢလံာ်စီဆှံလီၢ်လံၤပူၤန့ၣ် ပာ်ဖျါဝဲဒၣ်လၢ ကစၢ်ယွၤအစုအိၣ်ဒီးအစိကမီၤ, ဒီးအိၣ်ဒီးအတၢ်လီၤဆီ, ဒီးတကးဒံးဘၣ် ကစၢ်ယွၤအစုန့ၣ် တဆီတလဲလၢပဖီခိၣ်နီတဘျီဘၣ်န့ၣ်လီၤ. လၢဘၣ်ထွဲဒီးအတၢ်ဂ့ၢ်ဝဲန့ၣ် ယနီၢ်ကစၢ်ဒၣ်ဝဲ ယအဲၣ်ဒိးအုၣ်သးတစဲးဖိ လၢတချုးယဟဲထီၣ်ကၠိလၢဖဲအံၤဘၣ်န့ၣ် လၢယထီၣ်ကၠိလၢညါ လၢခီလံကၠိခါန့ၣ် တဘျီန့ၣ် ယလဲၤကၠိလီၤ. ယလဲၤကၠိလၢ လၢတၢ်တပာ်သူၣ်ပာ်သးအပူၤန့ၣ် ယမ်စဲကဲဒီး ကါတၢ်ယၤ ကါတၢ်ယၤတဘျီန့ၣ် ကါဝံၤ ကါန့ၣ်တၢ်ယၤန့ၣ် ကၢ်မၤကၢ်လီၤ တမ့ၢ်တၢ်ကလီကလး တၢ်ယၤတၢ်န့ၣ် ယစဲကဲဝဲန့ၣ် လဲၤတၢ်တခီ လဲၤအိၣ်တတီၤ နီၢ်ကစၢ်န့ၣ် ဃ့ၢ်တၢ် ပဲာ်တၢ်တတီၤ ဘၣ်ဆၣ်က့န့ၣ် ယထံၣ်ဘၣ်လၢ ဖဲလၢယဘၣ်ကွၢ်ဆၢၣ်မဲာ်တၢ်ဝဲန့ၣ် လၢလံာ်စီဆှံဟဲထီၣ်လၢယပူၤတဆၢန့ၣ် တၢ်ခုလၢကစၢ်ပူၤတဘိဃီတက့ၢ် စံးကတီၤတၢ်ခုတက့ၢ် န့ၣ် လံာ်စီဆှံတန့ၣ် ဟဲထီၣ်လၢယသးပူၤတဘျီဃီဒီး ယထံၣ်ဘၣ် ယနီၢ်ကစၢ်န့ၣ်တဘၣ်မနုၤဘၣ် ယနီၢ်ကစၢ်န့ၣ် လီဝဲတဘၣ်တၢ်နီတမံၤဘၣ်. ဘၣ်ဆၣ်ယကွၢ်လီၤယစဲကဲန့ၣ် တဆိန့ၣ် ဟးဂီၤလၢာ်ခဲလၢာ်လီၤ. ဝဲန့ၣ် ယတုၤဒၣ်လဲာ် ယလဲၤတုၤလၢကၠိလီၤ. ယတပာ်ကဒီး ယတၢ်လဲၤ ယကလဲၤကၠိ ယတၢ်ဒိၣ်လၢယကလဲၤကၠိန့ၣ် ယလဲၤဒီး ယလဲၤတုၤကၠိ ယတကီတပၤတဲယၤလၢနမ့ၢ်တၢ်မနံၤဧါ ယတဲပျးအီၤတၢ်ဂ့ၢ်တၢ်ကျိၤ အန့ၣ် ယပလၢၢ်ဘၣ်လၢတၢ်ဝဲန့ၣ် ယတၢ်ပနီၣ်တသ့ဘၣ်လၢယတၢ်အိၣ်မူပူၤန့ၣ် မ့ၢ်တၢ်ကွၢ်ဆၢၣ်မဲာ်လၢတၢ်သံကစၢၢ်လီၤ. ဘၣ်မနုၤလဲၣ် ကါန့ၣ်တၢ်တၢ်န့ၣ် အမၤအရှ့ ဒ်သိးအမၤလၢအမဲာ်ညါတဘ့ၣ်န့ၣ် သ့ၣ်ဖးဘၣ်သး စဲကဲလၢဟးဂီၤလၢာ် ဘၣ်ဆၣ်ယနီၢ်ကစၢ်န့ၣ် လုံးဝတဘၣ်တၢ်နီတမံၤ ယလဲၤဒိကွၢ်တၢ်မၤ လုံးဝယတဘၣ်တၢ်နီတမံၤဘၣ်. အဃိသတးဒီး ယနာ်လၢမ့ၢ်ဒၣ်ကစၢ်ယွၤ အဲၣ်ဒိးပာ်မူဒံးယၤ, ကစၢ်ယွၤအဲၣ်ဒိးဃုထၢဒံးယၤလၢအတၢ်မၤအဃိသတးဒီး ကစၢ်ယွၤအစုန့ၣ်အိၣ်လၢယလိၤအဃိသတးန့ၣ် ယပလၢၢ်ဘၣ်ထီဘိ လၢယတၢ်အိၣ်မူပူၤန့ၣ်လီၤ. ပမ့ၢ်လၢစံးထီၣ်ပတြၢၤယူၢ် 89 ဆၢဖိ 11 ပူၤန့ၣ် စီၤဒၤဝံး ပာ်ဖျါထီၣ်ဝဲကစၢ်ယွၤအစုလၢ နစုအိၣ်ဒီးအဂံၢ်ဆူၣ်ဘါဆူၣ်, နစုဆူၣ်နစုထွဲအိၣ်ထီၣ်ထီလီၤ. ပမ့ၢ်ကွၢ်, ပမ့ၢ်ဖးကွၢ် စံးထီၣ်ပတြၢၤ 89 တဆၢဒိၣ် ဒီးတဆၢဒိၣ်န့ၣ် ပကထံၣ်ဘၣ် စီၤဒၤဝံးနီၢ်ကစၢ်ဒၣ်ဝဲ ပာ်ဖျါထီၣ်ဝဲ ကစၢ်ယွၤမ့ၢ်တၢ်စီတၢ်ဆှံ, မ့ၢ်တၢ်ပျံၤတၢ်ဖုးအလီၢ်ဒိၣ်, တၢ်တူၢ်မုၢ်ဂီၢ်မုၢ်ကစၢ်န့ၣ်လီၤ. အဝဲသ့ၣ်ညါဝဲလၢကစၢ်ယွၤအစုန့ၣ်မ့ၢ်လၢ စုလၢအဂံၢ်ဆူၣ်ဘါဆူၣ်, စုထွဲမ့ၢ်ဂ့ၤ, စုဆူၣ်မ့ၢ်ဂ့ၤန့ၣ် မ့ၢ်စုလၢအအိၣ်ထီၣ်ထီန့ၣ်လီၤ. ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်သုဧၢ, လၢပတၢ်အိၣ်မူပူၤ ပကဘၣ်လဲၤတၢ်ဆူညါအဂီၢ်, ပကဘၣ်ထံၣ်ဘၣ်ဒ်တၢ်ကီတၢ်ခဲအါမံၤအါမံၤလီၤ. လၢပကလဲၤတၢ်ဆူညါအဂီၢ်, တၢ်ဘၣ်ယိၣ်ဘၣ်ဘီကအိၣ်ဝဲဒ် ဘၣ်ဆၣ် ပဘၣ်သ့ၣ်ညါလၢကစၢ်ယွၤအစုအိၣ်လၢပလိၤထီဘိ, ကစၢ်ယွၤအစုလၢအမ့ၢ်တၢ်ဆိၣ်ဂ့ၤတဖၣ်န့ၣ် တလီၤစၢ်လၢပဂီၢ်နီတဘျီဘၣ်. ဒ်ကစၢ်ယွၤအိၣ်ဒီးစီၤယိၤၡူလၢကလဲၤတၢ်ဆူညါ ကဆှၢပှၤအံၣ်စရ့လးဖိဆူညါအဂီၢ်အဃိန့ၣ် ကစၢ်ယွၤကအိၣ်ဒီးပဝဲဒၣ်သ့ၣ်တဖၣ် လၢပကလဲၤတၢ်ဆူညါအဂီၢ်လၢ ပကလဲၤတၢ်ဆူညါအဂီၢ်စ့ၢ်ကီးန့ၣ်လီၤ. ဒီးပက တၢ်နီၤဖးခံဘီတဘီ လၢ မုၢ်နၤဝဲ ပဃုထၢထီၣ်န့ၣ်မ့ၢ်ဝဲဒၣ် တၢ်တတူၢ်လဲၤမၤလိၤလိၤလၢတၢ်သးခုကစီၣ်အဂီၢ်, တၢ်တတူၢ်လဲၤမၤလိၤလိၤလၢတၢ်သးခုကစီၣ်အဂီၢ်, ဒ်တၢ်နီၤဖးတၢလၢ ပပာ်ဖျါတ့ၢ်လၢအဖီခိၣ်န့ၣ် ကစၢ်ယွၤအစုအိၣ်လၢပလိၤလၢပကလဲၤတၢ်ဆူညါန့ၣ် ပကဘၣ်အိၣ်ဒီးတၢ်သးတတူၢ်, ပကလဲၤ ပကဘၣ်လဲၤမၤလိၤလိၤလၢတၢ်သးခုကစီၣ်အဂီၢ်န့ၣ်လီၤ. ခီဖျိလၢကစၢ်ယွၤအစုလၢ မ့ၢ်ဝဲဒၣ်စုလၢအဂံၢ်ဆူၣ်ဘါဆူၣ် ဒ်ပပာ်ဖျါတ့ၢ်လၢအဖီခိၣ်န့ၣ် ပ ပမ့ၢ်ဒိးပၢၢ်ဒိးဆၢလီၤပသးလၢယွၤအစုဒီး ပသးတတူာ် ပသးတူာ်လီၤတအိၣ်ဘၣ်. လၢတၢ်လၢသးတူာ်စံးတၢ်န့ၣ် တၢ်သးတူာ်စံးတၢ်န့ၣ်မ့ၢ်ဝဲဒၣ် ပပျံၤတၢ်, ပဘၣ်ယိၣ်တၢ်, ပဘၣ်တၢ်ကိၢ်တၢ်ဂီၤ, ပသးဒ့ဒီ, ပသးကဒံကဒါ, ပသးတဂၢၢ်တကျၢၤန့ၣ်လီၤ. ပမ့ၢ်တဲက့ၤလၢ သးတတူာ်စံးတၢ်န့ၣ်မ့ၢ်ဝဲဒၣ် ပတပျံၤတၢ်ဘၣ်, ပတဘၣ်ယိၣ်တၢ်ဘၣ်, ပတကိၢ်တဂီၤတၢ်ဘၣ်, ပတသးဒ့ဒီဘၣ်, ပသးတကဒံကဒါဘၣ်, ပကအိၣ်ဂၢၢ်အိၣ်ကျၢၤန့ၣ်လီၤ. ဘၣ်မနုၤအဃိတၢ်လၢပဘၣ်သးတတူာ်လဲၣ်န့ၣ် မ့ၢ်လၢကစၢ်ယွၤအစုအိၣ်လၢပလိၤအဃိန့ၣ်လီၤ. ပမ့ၢ်ကွၢ် စီၤနဃ့မယၤဒီးအပှၤမုၣ်တဖၣ်မ့ၢ်လၢကစၢ်ယွၤအစု အိၣ်လၢအဝဲသ့ၣ်အလိၤအဃိသတးဒီး အဝဲသ့ၣ်ဂဲၤဆၢထၢၣ်မၤသကိးတၢ်, ဒီးအဝဲသ့ၣ်အိၣ်ဒီးတၢ်သးတတူာ်, တၢ်ပျံၤတၢ်ဖုးတအိၣ်လၢအဝဲသ့ၣ်တဖၣ်အဃိသတးဒီး လၢ 52 တီပူၤဒ်န့ၣ် ပကထံၣ်ဘၣ်အဘီထီၣ်က့ၤဝဲဒၣ် ဝ့ၢ်ယရူၤၡလ့ၣ်အခိၣ်ဒူန့ၣ်လီၤ. ဒီးနဃ့မယၤ ဆၢဒိၣ် 2 ဆၢဖိ 18 ပာ်ဖျါဝဲဒၣ်, ဒီးယစံးဘၣ်တဲဘၣ်အီၤလၢ ယွၤအစုအိၣ်လၢယလိၤလၢတၢ်ဂ့ၤအဂီၢ်, ဒီးတၢ်ကတိၤလၢစီၤပၤစံးဘၣ်ယၤစ့ၢ်ကီးလီၤ. ဒီးအဝဲသ့ၣ်တဖၣ်န့ၣ်စံးဝဲဒၣ်, ဂဲၤဆၢထၢၣ်ဒီးမၤသကိးတၢ်တက့ၢ်, ဒီးပာ်ဆူၣ်ထီၣ်အစုလၢတၢ်ဂ့ၤအဂီၢ်လီၤ. ပဝဲဒၣ်လၢပဆ့ၣ်နီၤဘၣ်လၢမုၢ်ဂီၤနၣ်ရံၣ်အံၤလၢတၢ်လီၢ်ဖဲကိးဒံနီၢ်ဂၤဒဲး ပပာ်လီၤပသးလၢပကမၤကစၢ်ယွၤအတၢ်မၤသ့ၣ်တဖၣ်န့ၣ်လီၤ. အဃိသတးဒီး ပဟဲအိၣ်ကတဲာ်ကတီၤပသးလၢ ပကမၤယွၤအတၢ်မၤအဂီၢ်န့ၣ်လီၤ. ပမ့ၢ်ပှၤသ့ၣ်တဖၣ်လၢ ကစၢ်ယွၤဃုထၢပှၤလၢအတၢ်မၤအဂီၢ်န့ၣ်လီၤ. ပကဘၣ်အိၣ်ဒီး ပတၢ်တိာ်တၢ်မုၢ်လၢ်သ့ၣ်တဖၣ်န့ၣ်လီၤ. လၢပဟဲထီၣ်ကၠိဒီး ပကဘၣ်အိၣ်ဒီးပတၢ်တိာ်. ထီဘိန့ၣ် ယပာ်နီၢ်ကစၢ်ဒၣ်ဝဲ, ယပာ်နီၢ်ကစၢ်ဒၣ်ဝဲတဲယၤလၢ နမၤလိမၤဒိးတၢ်လီၤ, နကဘၣ်အိၣ်လၢတၢ်တိာ်လီၤ. ပှၤလၢတၢ်တိာ်, တၢ်တိာ်မ့ၢ်တအိၣ်န့ၣ် တလိၣ်နမၤလိတၢ် အဝဲတဲဒၣ်. အဃိသတးဒီး ပဝဲကိးဒံနီၢ်ဂၤဒဲး ပဟဲလၢပကမၤကစၢ်ယွၤတၢ်မၤသ့ၣ်တဖၣ်န့ၣ် ပကဘၣ်အိၣ်ဒီးပတၢ်တိာ်, ပတၢ်တိာ်အိၣ်ဒ်လဲၣ်, လၢကစၢ်ယွၤခရံာ်ဖိမုၣ်အဂီၢ်န့ၣ် ပတၢ်တိာ်အိၣ်ဒ်လဲၣ်န့ၣ် ပကဘၣ်ကတဲာ်ကတီၤပသးအဂ့ၤကတၢၢ်န့ၣ်လီၤ. အဃိသတးဒီး ပကထံၣ်ဘၣ် ပကၠိအိၣ်ဒီးတၢ်တိာ်လၢ vision လၢဆူတၢ်ဒုးအိၣ်ထီၣ်ဒိးထီၣ်ထီခိၣ်နၢ် အဝဲအံၤန့ၣ် အမ့ၢ်ဝဲဒၣ်ပကၠိတၢ်ထံၣ်စိလၢ ပဝဲသ့ၣ်တဖၣ်အဂီၢ် လၢမုၢ်တနံၤန့ၣ် ပကဘၣ်မ့ၢ်ခိၣ်နၢ်လၢအဒိးထီၣ်ထီလၢခရံာ်ဖိမုၣ်အဂီၢ်န့ၣ်လီၤ. ဒီးယဖးဘၣ်လံာ်တဘ့ၣ်အပူၤန့ၣ် အဝဲကွဲးဖျါဖျါဝဲ, အဝဲကွဲးဖျါဝဲတၢ်ကတိၤတဘီလၢအမ့ၢ် God does not confront us to make us comfortable, but to make us confronted. အခီပညီန့ၣ်မ့ၢ်ဝဲဒၣ် ယွၤမၤမုာ်မၤခုၣ်ပှၤ တမ့ၢ်ထဲလၢပအိၣ်မုာ်အိၣ်ခုၣ်ဘၣ်. မ့ၢ်ဒ်သိးပကကဲထီၣ်ပှၤလၢအမၤမုာ်မၤခုၣ်တၢ်လီၤ. ပဝဲသ့ၣ်တဖၣ် ပဟဲအိၣ်ကတူၢ်ဘၣ်လၢ ကၠိစီဆှံတဖျၢၣ်အပူၤန့ၣ် ပထံၣ်ဘၣ်လီၤ လၢပှၤအါဂၤအကျါ ပအိၣ်ဘၣ်ဒ်မုာ်မုာ်ခုၣ်ခုၣ် ပအီၣ်ဘၣ်လၢလၢပှဲၤပှဲၤလီၤ. အဃိသတးဒီး ကစၢ်ယွၤပျဲပှၤဒ်အံၤန့ၣ် ဟဲပျဲလၢပဟဲအိၣ်ဘၣ်ဒ်အံၤန့ၣ် အဝဲအိၣ်ဒီးအတၢ်တိာ်လၢ ပဝဲသ့ၣ်တဖၣ်အဖီခိၣ်, တမ့ၢ်လၢကဟဲပာ်ကလီပှၤလၢ ဖဲအံၤန့ၣ် ပဘၣ်သ့ၣ်ညါန့ၣ်လီၤ. မုၢ်တနံၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အမၤမုာ်မၤခုၣ်က့ၤတၢ်လၢခရံာ်ဖိမုၣ် တၢ်သးခုကစီၣ်အတၢ်ဒိၣ်ထီၣ်အဂီၢ်န့ၣ်လီၤ. အဃိသတးဒီး လီၤဝဲလၢပဝဲကိးဒံနီၢ်ဂၤဒဲး ပဘၣ်သ့ၣ်ညါလၢ ပဘၣ်သ့ၣ်ညါလၢကစၢ်ယွၤအတၢ်မၤန့ၣ် တမ့ၢ်တၢ်မၤလၢအညီဘၣ်, တမ့ၢ်တၢ်မၤလၢပကဒိးန့ၢ်ဘူးလဲအဂီၢ်ဘၣ်. မ့ၢ်တၢ်မၤလၢအဒိၣ်အထီကတၢၢ်, ဒီးမ့ၢ်တၢ်မၤလၢအကီကတၢၢ်လၢတၢ်မၤခဲလၢာ်အကျါစ့ၢ်ကီးန့ၣ်လီၤ. ဘၣ်မနုၤပတဲလၢတၢ်မၤလၢအကီကတၢၢ်လဲၣ်န့ၣ် တၢ်မၤဝဲန့ၣ် ပဘၣ်တမ့ၢ်လၢ ပကဒိးန့ၢ်ဘူးလဲအဂီၢ်ဘၣ်, ပဘၣ်ဒိအါလီၤပသးလၢကစၢ်ယွၤအစုပူၤန့ၣ် တဘျီဃီကမ့ၢ်တၢ်ကီတၢ်ခဲ, အဃိသတးဒီး ပဘၣ်ဘၣ်ထွဲဒီးခိၣ်ဃၢၤအဂီၢ်န့ၣ်လၢကမ့ၢ်ဝဲတၢ်ကီတၢ်ခဲ, အဃိသတးဒီး တဒ်သိးတၢ်မၤလၢအဂုၤအဂၤဘၣ်, ကစၢ်ယွၤတၢ်မၤန့ၣ် ပသ့ၣ်ညါလၢမ့ၢ်တၢ်မၤလၢအကီကတၢၢ်လီၤ. အဃိသတးဒီး ပတၢ်ဟ့ၣ်လီၤသးလၢတၢ်သးခုကစီၣ်တၢ်မၤပူၤန့ၣ် ပသ့ၣ်ညါလီၤ. ခဲကနံၣ် ပဝဲကိးဒံနီၢ်ဂၤဒဲး ပဖျိထီၣ်ဝံၤန့ၣ် ပက့ၤမ့ၢ်က့ၤန့ၣ် ပကလုၢ်လီၤဆူပတၢ်ဖံးတၢ်မၤလီၤ. အဝဲန့ၣ် ပကထံၣ်ဘၣ်တၢ်ကီတၢ်ခဲအါမးလီၤ. တမ့ၢ်လၢပဖျိထီၣ်ဒီး ပက့ဒီး ပအိၣ်ဘှံးအိၣ်ခိၣ်ဒီး ပှၤကိးပှၤလၢသရၣ်ဒီး ပလဲၤဘီၣ်ဘီၣ်ညီညီတမ့ၢ်, ပကဘၣ်ကွၢ်ဆၢၣ်မဲာ်ဒီး ပမ့မ့ၢ်ပှၤတဖၣ် ပမ့မ့ၢ်နီၢ်ကီၢ်ပှၤလၢကစၢ်ယွၤဃုထၢပှၤဒီး ပကက့ၤလီၤသးနီၢ်နီၢ်န့ၣ် သပှၢ်တၢၢ်ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤ. အဃိသတးဒီး ပဝဲဒၣ် ယွၤလိၣ်ဘၣ်ပဝဲဒၣ်ပှၤအါမးလၢကဟ့ၣ်လီၤသးလၢ ဘီမုၢ်အဂီၢ်စ့ၢ်ကီးန့ၣ်လီၤ. ပကထံၣ်ဘၣ်လၢ မးသဲအဆၢဒိၣ် 9 အဆၢဖိ 37 န့ၣ် ကူးဘုအလီၢ်အိၣ်ဝဲအါမး ပှၤမၤတၢ်ဖိအိၣ်စှၤဂၤန့ၣ် ပကထံၣ်ဘၣ်ပာ်ဖျါ. ဘၣ်မနုၤအဃိသတးန့ၣ် လၢခရံာ်ဘီမုၢ်တၢ်ဒိၣ်ထီၣ်လီၤန့ၣ် ပအိၣ်ဘၣ်လၢဖဲန့ၣ် ပှၤလၢကထံၣ်သ့ၣ်ညါ တထံၣ်သ့ၣ်ညါဒ်ကစၢ်ခရံာ်တဖၣ်န့ၣ် အိၣ်အါမးလၢပခိၣ်ပဃၢၤ လၢပကမ့ၢ်လဲၤလၢ သုးခိၣ်ဖိအကျါလၢန့ၣ်တဖၣ်န့ၣ် အိၣ်အါကံလီၤ. အဃိသတးဒီး တၢ်ဝဲသ့ၣ်တဖၣ်န့ၣ် မုၢ်တနံၤန့ၣ် တုၤမ့ၢ်ပဖျိထီၣ်န့ၣ် ပလဲၤဘၣ်ကကဲဧါ, ပဟ့ၣ်လီၤပသးဘၣ်ကကဲဧါန့ၣ် ပဆိကမိၣ် ပဘၣ်ဆိကမိၣ်လီၤသး. အဝဲန့ၣ်ခရံာ်လိၣ် ကစၢ်ယွၤလိၣ်ဘၣ်နီၢ်နီၢ်လၢပကဘၣ်လဲၤလၢအဝဲသ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. အဃိသတးဒီး ပမ့ၢ်ကွၢ်ဖဲလံာ် 1 ကရံၣ်သူး ဆၢဒိၣ် 15, 58 အပူၤန့ၣ် စီၤပီလူးသိၣ်လိပဝဲကိးဒံနီၢ်ဂၤဒဲး လၢပာ်ဖျါဝဲဒ် မၤသးဒ်န့ၣ်ဒီး ဘူးတ့ၢ်ဝဲၢ်သ့ၣ်လၢယအဲၣ်အီၤသ့ၣ်ဧၢ, မ့ၢ်သုသ့ၣ်ညါလၢသုမၤတၢ်လၢကစၢ်အပူၤန့ၣ် တမ့ၢ်တၢ်ကလီကလီဘၣ်တသးဒီး, မ်သုအိၣ်စံာ်အိၣ်ကျၢၤ အိၣ်ဂၢၢ်အိၣ်ခၢၣ် ဒီးမၤတၢ်အါအါဂီၢ်ဂီၢ်လၢကစၢ်အတၢ်မၤတထံၣ်ဃီတက့ၢ်. အဃိသတးဒီး ပသုတမ့ၢ်ပှၤသ့ၣ်တဖၣ်လၢ အသးသူၣ်လၢတၢ်သးခုကစီၣ်အဂီၢ်န့ၣ်တဂ့ၤ. ပကမ့ၢ် ပဘၣ်ပာ်လီၤပတၢ်တိာ်, ပကဘၣ်ပာ်လီၤပတၢ်ထံၣ်ဆိလၢခရံာ်တၢ်သးခုကစီၣ်အဂီၢ်, ဒီးပကမ့ၢ်သကိးပှၤသ့ၣ်တဖၣ်လၢ သးတတူၢ်, ပသးတတူၢ်ဒီး ပကလဲၤမၤတၢ်လၢ ပကဘၣ်လဲၤမၤတၢ်လိၤလိၤ, လိၤလိၤဘျၢဘျၢဆူကစၢ်ခရံာ်အဂီၢ်, ကစၢ်ခရံာ်ဘီမုၢ်တၢ်သးခုကစီၣ်အဂီၢ်န့ၣ်တက့ၢ်. အဃိသတးဒီး မုၢ်ဂီၤနၣ်ရံၣ်ဝဲန့ၣ် တၢ်ကတိၤလၢခံလၢ ပာ်ဖျါ တၢ်ကတိၤလၢခံန့ၣ် အဲၣ်ဒိးတဲဝဲဒ်န့ၣ်လီၤ. ယွၤအစုအိၣ်လၢပလိၤ သးတတူၢ်လဲၤမၤလိၤလိၤအသိးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအဒိးအးလီၤပသးဆူယွၤအစုပူၤ, ဒီးပကဘၣ်လဲၤမၤလိၤလိၤဆူညါ, ဒီးပကဘၣ်မ့ၢ်ယွၤအပှၤဃုထၢဖိအဂ့ၤလၢ အသးတတူၢ်ဒီးလဲၤမၤလိၤလိၤဆူခရံာ်ဘီမုၢ်တၢ်ဒိၣ်ထီၣ်အဂီၢ်န့ၣ်တက့ၢ်. ပမ့ၢ်ဖးဖျဲ 2 တံၤမသ့း ဆၢဒိၣ် 3 ဆၢဖိ 2 ပာ်ဖျါဝဲန့ၣ်, အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢပသးတူၢ်တမ့ၢ်ဘၣ်, မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ, ဒီးတၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤလီၤ. အဃိသတးဒီး ပှၤကိးဒံနီၢ်ဂၤဒဲး ဒ်မုၢ်ဂီၤနၣ်ရံၣ်ဝဲအံၤ တၢ်တိာ် တၢ်ဂ့ၢ်လၢတဲဘၣ်ပှၤဒ် တၢ်တိာ်ထူလၢတဲဘၣ်ပှၤ ယွၤအစုအိၣ်လၢပလိၤ သးတတူၢ်လဲၤမၤလိၤလိၤအသိးန့ၣ်, မ်ပကမ့ၢ်ပှၤတဖၣ်လၢအိၣ်စံာ်အိၣ်ကျၢၤ, အိၣ်ခၢၣ် အိၣ်ဂၢၢ်အိၣ်ခၢၣ်, ကွၢ်တၢ်လိၤလိၤဆူညါ, ဒီးမၤတၢ်အါအါလၢခရံာ်ဘီမုၢ်အဂီၢ်န့ၣ်တက့ၢ်. မ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.